နံၤလၢအဂ့ၤကိးဂၤဒဲး, ယမံၤမ့ၢ် စီၤဂ့ၤလၢာ်မူ, ဒီးတနံၤညါအံၤန့ၣ် ယကတဲပျၢ်တူၢ်တၢ်တဲခိၣ်တီစံးဝဲလၢ ယွၤဒိၣ်အဂ့ၤ, ယွၤဒိၣ်အဂ့ၤ. ပမ့ၢ်ပကွၢ်လၢပျၢၤစံးဝဲလၢပျၢၤလီၤတီၤန့ၣ်, ယွၤဒိၣ်အိၣ်ဒီးအဖိခွါသၢဂၤလီၤ. အဝဲၢ်ကိန့ၣ် ကိးဝဲအမံၤလၢစီၤပညီ, အခၢၣ်သးမ့ၢ်စီၤဝါဂူၤဃံ, အသဒါမ့ၢ်စီၤပူၤဒ့ဝါန့ၣ်လီၤ. တုၤမ့ၢ်ဒီပုၢ်ဝဲၢ်ဖိတဖၣ်ဒိၣ်ထီၣ်ဒိၣ်စူၤကိာ်ပှဲၤထီၣ်ပှၤလီၤဖး, မၤအီၣ်သ့မၤအီၣ်ဘၣ်တစုန့ၣ်, အပၢ်ယွၤဒိၣ်သးကက့ၤဆူအထံကီၢ်ခိၣ်ဝ့ၢ်ဒၣ်ဝဲန့ၣ်လီၤ. စီၤကညီမ့ၢ်ပၢ်ယွၤဒိၣ်အဖိဝဲၢ်ကိလၢအအဲၣ်ဒိၣ်ကတၢၢ်အဃိ, ပၢ်ယွၤဒိၣ်လဲၤစိာ်ဆူအအိၣ်ဒီး မၢအလဲၤဆှၢအီၤန့ၣ်လီၤ. တုၤနုၤတစု ဖိဝဲၢ်ကိစီၤကညီဂ့ၤလိာ်ဒီးအီၤဒီးစံးဝဲ, ပၢ်ဧၢ, ယလဲၤဆှၢနၤတချုးဘၣ်, ယဘၣ်ကူၣ်ခူဖဲသံၣ်ကျီၢ်နီၣ်ဖျါမံၤ, မၤမုာ်မၤဝဲၤသ့သ့တနံၤအဃိ, တချုးသဒါကီးဘၣ်. စံးတၢ်န့ၣ်ဝံၤဒီးဟ့ၣ်လီၤအပၢ်ယွၤဒိၣ်လၢစီၤကူတဘ့ၣ်န့ၣ်လီၤ. တုၤမ့ၢ်စီၤကညီတလဲၤဆှၢအီၤဘၣ်ဒီး, ဟံးထီၣ်ဝဲစီၤကူလၢစီၤကညီဟ့ၣ်လီၤအီၤန့ၣ်ဝံၤ, ဒီးလဲၤကဒီးဆူအဖိအခၢၣ်သး စီၤဝါဂူၤဃံအအိၣ်, ဒီးမၢအလဲၤဆှၢကဒီးအီၤန့ၣ်လီၤ. စီၤဝါဂူၤဃံတခီဂ့ၤလိာ်အပၢ်ယွၤဒိၣ်ဒီးစံးဝဲ, ပၢ်ဧၢ, ယလဲၤဆှၢနၤတချုးဒံးဘၣ်. ဆူညါစှၤဒီးကဘၣ်လါဒိၣ်လါပှဲၤ, ပခီၣ်ပှဲၤခီၣ်လီၤဂဲၤကလံၤပၢ်ဧၢ, ပၢ်ကဝ့ၤအဃိ လဲၤဆှၢပၢ်တချုးဒံးဘၣ်. စံးဆၢက့ၤကဒါ ပၢ်ယွၤဒိၣ်ဝံၤ ဒိးမၢအပၢ်က့ၤဆူနီၢ်ဝၤတဘ့ၣ်, မ့ၢ်ခီချံခီတိဒီးကဝၤအီၣ်ဝဲန့ၣ်လီၤ. ပၢ်တဲဆၢအီၤလၢ တူၢ်မၤတချုးတိအီၣ်တအိၣ်ဘၣ်. ယွၤဒိၣ်ဟံးထီၣ်နီၢ်ဝၤတဘ့ၣ်န့ၣ်ဝံၤ ဒီးက့ၤကဒါက့ၤဆူတုၤလၢအဖိသဒါပူၤဒ့ဝါအအိၣ်ဒီးကိးထီၣ်ဝဲ, သဒါဖိဝါဧၢ, ပၢ်ကက့ၤလီၤ, နကလဲၤဆှၢပၢ်တဘီဧါ, နချုးကစီဒီဧါ. ပၢ်ဧၢ, ယချုးမးဧၢ, ယတၢ်ဖံးတၢ်မၤအဒိၣ်အမုၢ်တအိၣ်နီတမံၤဘၣ်. တၢ်မုၢ်လဲၤတၢ်ဒိၣ်မးလီၤ. ဘၣ်ဆၣ်ယလဲၤတၢ်အဂီၢ် ယတၢ်တအိၣ်တၢ်နီတမံၤလၢကလဲၤစိာ်အီၤဘၣ်န့ၣ်လီၤ. သဒါဖိဧၢ, ဝါဧၢ, နတၢ်အိၣ်မ့ၢ်ဂ့ၤ တအိၣ်မ့ၢ်ဂ့ၤ အတၢ်တအိၣ်ဘၣ်, နသးမ့ၢ်အိၣ်ဟဲစ့ၢ်ကီး. တုၤနုၤတစုဖိသဒါဖိဝါဖိဟံးစိာ်က့ၤနီၢ်ဝၤလၢပၢ်အစုပူၤဒီးစီၤကူစ့ၢ်ကီးန့ၣ်လီၤ. က့ၤသကိးဝဲထွဲဘၣ်ထွဲဘၣ် တုၤဃီၤဝဲလၢထံပီၣ်လဲၣ်ဖးဒိၣ်အခၢၣ်ခိၣ်ဒီး ပၢ်ယွၤဒိၣ်စံးဘၣ်အဖိသဒါဝါ ကွံာ်လီၤစီၤကူဒီးနီၢ်ဝၤဆူထံကျါတက့ၢ်. လၢတၢ်ကမၢကမၣ် ကမၤဒိၣ်ဒိၣ်ကလဲာ်အပူၤ ထံၣ်ဘၣ်ဝဲလၢစီၤကူန့ၣ်ကဲထီၣ်လၢကဘီ ဒီးနီၢ်ဝၤန့ၣ်ကဲထီၣ်လၢကဘီစဲးကဟၣ်န့ၣ်လီၤ. ယွၤဒိၣ်ဒီးအဖိသဒါစီၤပူၤဒ့ဝါ ထီၣ်ဆူကဘီပူၤလဲၤတၢ်ဒ်န့ၣ် တအါနံၤအါသီအလီၢ်ခံ, က့ၤကဒါက့ၤဝဲလၢပၢ်ယွၤဒိၣ်အခိၣ်ဝဲၢ်နၢၤစီလီၤ. တချုးစီၤပူၤဒ့ဝါ က့ၤကဒါက့ၤဒံးဘၣ်ဒီးစံးတ့ၢ်ဝဲ, သဒါဖိဝါဧၢ, လံာ်ထူလံာ်စ့တဘ့ၣ်က့ၤဟ့ၣ်နဝဲၢ်စီၤကညီ, မ့မ့ၢ်လံာ်ထီလၢ်တဘ့ၣ်အံၤ ကဟ့ၣ်နဝဲၢ်စီၤဝါဂူၤဃံ, ဒီးလံာ်တၢ်ဖံးတဘ့ၣ်အံၤ ဟံးန့ၢ်နဲတက့ၢ်. စီၤပူၤဒ့ဝါဟံးထီၣ်လံာ်သၢဘ့ၣ်အံၤဝံၤ ဟဲက့ၤကဒါက့ၤလၢပီၣ်လဲၣ်နံၤတစု, ဒိးထီၣ်ကဘီဒီး ဟဲက့ၤခီကဒါက့ၤဝဲ, ဒီးဖဲအခီပီၣ်လဲၣ်ဒီးအိၣ်လၢကဘီပူၤအဖၢမုၢ် ဖးကွၢ်ဝဲလံာ်သၢဘ့ၣ်အံၤလၢအပၢ်ယွၤဒိၣ်ဟ့ၣ်လီၤဝဲန့ၣ်လီၤ. လံာ်ထူလံာ်စ့လၢပၢ်ယွၤဒိၣ်ဟ့ၣ်သါဖိဝဲၢ်ကိစီၤကညီအဂီၢ်တဘ့ၣ်အိၣ်ပှဲၤဒီးတၢ်ကူၣ်ဘၣ်ကူၣ်သ့အဒိၣ်အထီအဖိအဖိအဂ့ၤသ့ၣ်တဖၣ်န့ၣ်လီၤ. ဒ်ပၢ်ယွၤဒိၣ်မၤလိာ်အီၤဒီးအၢၣ်လီၤကျိာ်လီၤဝဲအသိး, လဲၤဆှၢန့ၢ်အဝဲၢ်ခၢၣ်သးစီၤဝါဂူၤဃံလၢလံာ်ထီလၢ်ဝံၤ, မ့မ့ၢ်အဝဲစီၤကညီသကိးဟဲဆှၢန့ၢ်ဝဲလၢလံာ်တၢ်ဖံး, ဒီးဆီတလဲန့ၢ်ဝဲလံာ်ထူလံာ်စ့တဘ့ၣ်အံၤ အမဲာ်ဒဲးန့ၣ်လီၤ. အဝဲဟဲဆှၢန့ၢ် အဝဲစီၤဒိၣ်ကညီအလံာ် ဘၣ်ဖဲဝဲၢ်ဒိၣ်တဂၤအံၤ ကျီနီၣ်ဖျါမံၤအဃိ, ကိးစိဃီၤဝဲဒီးစံးဝဲဒၣ်, အအံၤ, စီၤဒိၣ်ဧၢ, ပၢ်ယွၤဒိၣ်ဟ့ၣ်ယူၤလီၤနၤလံာ်တဘ့ၣ်အံၤ, ဟဲဟံးန့ၢ်ဘၣ်လၢၤတက့ၢ်. စီၤကညီသကိးတအဲၣ်ဒိးမၤတံာ်တာ်တၢ်ဘၣ်အဃိစံးဆၢ, ပဒ့ဝါဧၢ, ယတကျိတဒါတဝာ်ဒံးဘၣ်. ပာ်ထီၣ်ပာ်ဆၢတ့ၢ်ကိၢ်စၢၢ်လိၤန့ၣ်, မုၢ်ဟါလီၤမး ယကလဲၤဟံးက့ၤဒီးက့ၤစိာ်ဆူဟံၣ်န့ၣ်လီၤ. စီၤပူၤဒုးဝါသကိးလဲၤဒ်အဝဲဒိၣ်စီၤကညီတဲအီၤအသိး, ပာ်ထီၣ်လံာ်ဖဲတ့ၢ်ကိၢ်စၢၢ်အခိၣ်စၢၢ်အလိၤအံၤဝံၤ, က့ၤက့ၤဝဲဆူအဟံၣ်န့ၣ်လီၤ. တုၤမ့ၢ်မုၢ်ဟါတဆူ စီၤကညီသးပ့ၤနီၣ်အသးဒီး က့ၤက့ၤဝဲဆူဟံၣ်ဒီး တုၤမ့ၢ်တုၤလၢအဟံၣ်တဆူသ့ၣ်နီၣ်ထီၣ်အသးဒီး, ကၢၣ်ကါဝဲလၢလံာ်အိၣ်တ့ၢ်လၢတ့ၢ်ခိၣ်စၢၢ်အလိၤအဂ့ၢ်, ဒီးခဲမုၢ်ဆ့ၣ်တနံၤမး တၢ်ကဟဲက့ၤစိာ်ဆူဟံၣ်လီၤ. စံးဝဲ, မုၢ်ဆ့ၣ်ထီၣ်ကဒီးတနံၤအံၤ, တၢ်ပ့ၤနီၣ်သးဒ်အလီၢ်လီၢ်, ဒီးအက့ၤတုၤဟံၣ်မးသ့ၣ်နီၣ်ထီၣ်အသးကဒီးန့ၣ်လီၤ. စီၤကညီဂုာ်ကျီဒၣ်ဝဲနီၢ်မံၤဧိၤ, ဒီးတၢ်ပ့ၤနီၣ်အသး တနံၤဘၣ်တနံၤ ကွ့ၢ်ကွ့ၢ် တုၤတၢ်ယီၢ်ထီၣ်တစုန့ၣ်လီၤ. တနံၤတခီ မ့ၣ်အူဟဲက့ၤလီၤအီၤသ့ၣ်ပှၢ်လၢ သ့ၣ်ပှၢ်လၢကစၢၢ်ခိၣ်တခီ, တဆီဘၣ်တဆီတုၤလီၤလၢ စီၤကညီအသ့ၣ်လီၤဒီး အီၤဃုာ်ဝဲလံာ်တဘ့ၣ်အံၤန့ၣ်လီၤ. တုၤနုၤတစု စီၤကညီသ့ၣ်နီၣ်ထီၣ်က့ၤ လံာ်လၢအပၢ်ယွၤဒိၣ်ဟ့ၣ်လီၤအီၤန့ၣ်လီၤ. ဒီးဖုတံပျၢ်အီၤဂီၤဒီး လဲၤဃ့ၢ်ကွၢ်က့ၤအလံာ်အံၤန့ၣ်လီၤ. တုၤမ့ၢ်အလဲၤကွၢ်က့ၤဝဲတစု ထံၣ်က့ၤဒၣ်ဝဲလၢထဲမ့ၣ်အူအီၤသ့ၣ်ခိၣ်စၢၢ်အံၤအဖးဆါ လၢထွါကဒွံတံၢ်ဒီးစိာ်ဝဲဘၢဝဲအလီၢ်ဒီးစံးဝဲ, ဖုတလၣ်, ဖုတလၣ်, ပၢ်ယွၤဒိၣ်ဟ့ၣ်တ့ၢ်ပှၤလံာ်တဘ့ၣ်အံၤ, မ့ၣ်အူအီၤန့ၣ် ပတၢ်လဲၤဆီဖ့ကလ့လံမးလဲၣ်. အအံၤတစုမ့ၢ်လၢပှၤကညီအလံာ်တအိၣ်လၢၤဘၣ်. အဃိကွၢ်လိ ဆီဝဲတၢ်လီၢ်ဒီးကွဲးဒီးက့ၤဝဲဒၣ်ဒ်န့ၣ်န့ၣ်လီၤ. လၢတၢ်န့ၣ်အဃိ ပှၤကညီအလံာ်မဲာ်ဖျၢၣ်လၢပျၢၤန့ၣ် က့ၤဃံးက့ၤမျၢ်ဒီး မၤသးဒ်ဆီဝဲတၢ်အလီၢ်န့ၣ်တသးဒီး ကိးဝဲလၢလံာ်ဆီဝဲ, မ့တမ့ၢ်လံာ်ထိၣ်ဂံၢ်ဒ်ဆီမံၤဝဲန့ၣ်လီၤ. အဂ့ၢ်ဒ်အံၤ, မ့ၢ်လၢအလံာ်မဲာ်ဖျၢၣ်မၤသးကံၣ်ဃ့ဒ်ထိၣ်ကံၢ်အဒံး, ဒီးလီၤဂာ်လၢဆီဝဲတၢ်အလီၢ် ဒ်တရူးအလံာ်မဲာ်ဖျၢၣ်အသိးန့ၣ်အဃိန့ၣ်လီၤ. မ့ၢ်လၢထိၣ်ကဒွံဘံၣ်ဒီး ဆီဝဲဘၢလံာ်အလီၢ်အဃိ, တုၤမ့ၢ်အဆူတၢ်ကၤတၢ်န့ၣ် ဘၣ်ကၤဝဲလၢစီဃံ, ဒီးဘၣ်အီၣ်မုၢ်အီၣ်ယဲၢ်ဘှးလၢထိၣ်ဒီးဆီတုၤခဲကနံၣ်တစုန့ၣ်လီၤ. တၢ်ဘျုး.